စံးဘျုးကစၢ်ယွၤဒိၣ်မးလီၤ. တနံၤအံၤ ပတုၤဃီၤဆူ 2025 နံၣ် 17 သီ တသီလံန့ၣ်လီၤ. ဆၢဂ့ၤဆၢဝါသကိးလိာ်ပသးလီၤ. မ်နံၣ်အသီလါအသီ ကဟဲစိာ်န့ၢ်ပှၤလၢတၢ်အိၣ်ဆူၣ်အိၣ်ချ့ တၢ်အီၣ်ကူၣ်အီပှဲၤဒီး သးအတၢ်ဃူတၢ်ဖိးကိးဂၤဒဲးတက့ၢ်. ဂီၤလၢအဂ့ၤလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤတၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် နၣ်ရံၣ်ဘၣ်လံ ဖုၣ်သ့ၣ်နီၣ်တက့ၢ်. ရိမ့ၤအဆၢဒိၣ် 13 အဆၢဖိ 11, ဒီးတၢ်အံၤ ပသ့ၣ်ညါအဆၢအကတီၢ်လၢနၣ်ရံၣ်ဘၣ်လံလၢ ပကဖုၣ်သ့ၣ်နီၣ်လီၤ. အဂ့ၢ်ဒ်အံၤ, ခဲကနံၣ်အံၤ တၢ်အုၣ်က့ၤခီၣ်က့ၤပှၤ အိၣ်ဘူးန့ၢ်လၢပနၢ်စိတၢ်အခီၣ်ထံးန့ၣ်တက့ၢ်လီၤ. တနံၤအံၤပထံၣ်ဘၣ် မ့ၣ်အူအီၣ်တၢ်အဃိ ဟံၣ်ဃီဒီးတၢ်လီၢ်တၢ်ကျဲလၢအဆၢပှ့ၤဆၢကလံၤတဖၣ် လၢတဖျးမဲာ်အတီၢ်ပူၤ ဟးဂီၤကွံာ်လၢာ်စီကဖ့လ့န့ၣ်လီၤ. ပှၤအါဂၤဘၣ်ဃ့ၢ်ပူၤဖျဲးအသးသမူ လၢမ့ၣ်အူအီၣ်တၢ်အဃိန့ၣ်လီၤ. ဘၣ်မနုၤမ့ၣ်အူဘၣ်အီၣ်တၢ် ဒီးမၤဟးဂီၤတၢ်ထဲထဲအံၤညါလဲၣ်န့ၣ် ပှၤအါဒံအါဂၤဃိထံဝဲ ဒီးစံးဝဲအကလုာ်ကလုာ်န့ၣ်လီၤ. ပှၤအါဂၤအတၢ်ကတိၤကဘၣ်ဖဲလဲၣ်တဂၤလဲၣ်န့ၣ် ပတသ့ၣ်ညါဘၣ်. မ့မ့ၢ်စီၤပီလူးစံးဝဲ, တၢ်အံၤပသ့ၣ်ညါအဆၢအကတီၢ်လၢနၣ်ရံၣ်ဘၣ်လံလၢ ပကဖုၣ်သ့ၣ်နီၣ်လီၤ. အဂ့ၢ်ဒ်လဲၣ်န့ၣ် တၢ်ဆၢကတီၢ်လၢပကဘၣ်တၢ်အုၣ်က့ၤခီၣ်က့ၤပှၤအဂီၢ်န့ၣ် ဘူးထီၣ်ဒိၣ်န့ၢ်ဒံးဖဲပနာ်က့ၤတၢ်တီတီအခါန့ၣ်လီၤ. ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 19 အပူၤန့ၣ် ယွၤအကလူးခံဂၤစံးဘၣ်စီၤလိာ်န့ၣ်, နမ့ၢ်အိၣ်ဒံးဒီးပှၤအဂၤ တဂၤလၢ်လၢ်ဖဲအံၤ, ဒ်နဖိခွါတဖၣ်မ့ၢ်ဂ့ၤ, နဖိမုၣ်တဖၣ်မ့ၢ်ဂ့ၤ, နမးတဖၣ်မ့ၢ်ဂ့ၤ, နဘူးနတံၢ်အဂုၤအဂၤလၢအအိၣ်လၢဝ့ၢ်အံၤအပူၤမ့ၢ်ဂ့ၤ, မၢအဟးထီၣ်ဖဲအံၤန့ၣ်တက့ၢ်. အဂ့ၢ်ဒ်အံၤ, ပကမၤဟးဂီၤတၢ်လီၢ်အံၤန့ၣ်လီၤ. ယွၤနၢ်ဟူလံတၢ်စကိးထီၣ် လီၤပျံၤလီၤဖုးထီဒါပှၤဂီၢ်မုၢ်အံၤ, ဒီးမၢလီၤပှၤလၢပကမၤဟးဂီၤကွံာ်ဝ့ၢ်စဒိၣ်အဂီၢ်လီၤ. အန့ၣ်တစု, စီၤလိာ်လဲၤဆူပှၤလၢကဒိးတ့ဒိးဖျီအသးဒီးအဖိမုၣ်တဖၣ်အအိၣ်, ဒီးစံးဝဲ, မၤချ့ချ့, ဒီးဟးထီၣ်ကွံာ်ဖဲအံၤတက့ၢ်. ယွၤကမၤဟးဂီၤကွံာ်တၢ်လီၢ်အံၤန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ဆိကမိၣ်ဒၣ်လၢအတဲလီၤနံၤတၢ်န့ၣ်လီၤ. ဒီးတုၤမုၢ်ဆ့ၣ်ထီၣ်ဂီၤဂီၤန့ၣ်, ကလူးသ့ၣ်တဖၣ်ကျဲးစၢးမၢစီၤလိာ် မၤဖျဲးမၤချ့အသး, ဒီးစံးဝဲ, မၤချ့ချ့တက့ၢ်. ကိးနမါ, ဒီးနဖိမုၣ်ခံဂၤ, ဒီးဟးထီၣ်ကွံာ် ဒ်သိးဖဲဝ့ၢ်အံၤ ဘၣ်တၢ်မၤဟးဂီၤအီၤန့ၣ် သုသးသမူတဖၣ် သုတလီၤမၢ်တဂ့ၤအဂီၢ်န့ၣ်တက့ၢ်. ဘၣ်ဆၣ်ဒီးစီၤလိာ်မၤယံာ်မၤနီၢ်အသးန့ၣ်လီၤ. သနာ်က့ကစၢ်ယွၤသးကညီၤဘၣ်အီၤအဃိ, ပှၤတဖၣ်န့ၣ် ဟံးန့ၢ်အီၤအမါဒီးအဖိမုၣ်ခံဂၤလၢအစု, ဒီးဆှၢထီၣ်ကွံာ်အဝဲသ့ၣ်ဆူဝ့ၢ်အချၢန့ၣ်လီၤ. အန့ၣ်ဝံၤဒီး ကလူးအကျါတဂၤန့ၣ် စံးဘၣ်အီၤ, ဃ့ၢ်ကွံာ်လၢသုသးသမူအဂီၢ်တက့ၢ်. ကွၢ်တရံးက့ၤဆူလီၢ်ခံတဂ့ၤ, ဒီးအိၣ်ကတီၢ်လၢတၢ်တြီၤပူၤတဂ့ၤ. ဃ့ၢ်ဆူတၢ်လုၢ်တဖၣ်အလိၤ, ဒ်သိးသုသုတဘၣ်တၢ်မၤသံအီၤတဂ့ၤအဂီၢ်န့ၣ်တက့ၢ်. မုၢ်မဆါတနံၤညါအံၤ ကစၢ်ယွၤအကလုၢ်ကထါလၢထီၣ်ပှဲၤထီၣ်အါထံၣ်အါဘီလံန့ၣ်လီၤ. အခဲအံၤစ့ၢ်ကီး ဟ့ၣ်ပလီၢ်ပှၤဒ်သိးပကပာ်သူၣ်ပာ်သး ပတၢ်အိၣ်မူအတၢ်ဆၢကတီၢ်အဂီၢ်န့ၣ်လီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်မ့ၢ်အအၢအသီလီၤ. ဘၣ်ဆၣ်ဒီးပှၤအါဒံအါဂၤန့ၣ် ဒ်စီၤပီလူးစံးဝဲအသိး, အိၣ်မူဒၣ်လၢတၢ်မၤမူးဧိၤပှဲၤဧိၤ လၢအအိၣ်ဒီးတၢ်အီမူၤအီဘှီၣ်, တၢ်အိၣ်မူလီၤရၢၢ်လီၤစၢၤ, တၢ်ကလုာ်ကလိၤ, တၢ်အ့ၣ်လိာ်ဆိးက့လိာ်သးဒီး တၢ်သူၣ်က့ၣ်သးကါ, ဒီးတၢ်ဒုးလိာ်ယၤလိာ်သးအပူၤန့ၣ်လီၤ. ဖဲစီၤလိာ်လဲၤဆူပှၤလၢကဒိးတ့ဒိးဖျီအသး ဒီးအဖိမုၣ်တဖၣ်အအိၣ်အခါန့ၣ်, စံးဘၣ်ဝဲ, မၤချ့ချ့, ဒီးဟးထီၣ်ဖဲအံၤတက့ၢ်. ယွၤကမၤဟးဂီၤကွံာ်တၢ်လီၢ်အံၤန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်ဆိကမိၣ်ဒၣ်လၢအတဲလီၤနံၤတၢ်န့ၣ်လီၤ. ဆၢကတီၢ်ခဲအံၤတမ့ၢ်လၢ ပကဘၣ်ဃၣ်ဒူချၢပသးဒီးယွၤအကလုၢ်အကထါဝံၤဒီး နံၤဘၣ်ပှၤဂၤအဂီၢ်န့ၣ်ဘၣ်. စီၤပီလူးစံးဝဲ, ပသ့ၣ်ညါအဆၢအကတီၢ်လၢ နၣ်ရံၣ်ဘၣ်လံလၢ ပကဖုးသ့ၣ်နီၣ်လီၤ. ပတၢ်အိၣ်မူအဆၢကတီၢ်လၢတနံၣ်အဂီၢ်န့ၣ်, ပမ့ၢ်အဲၣ်ဒိးသ့ၣ်ညါလၢ မ့ၢ်တၢ်လုၢ်ဒိၣ်ပှ့ၤဒိၣ်ထဲလဲၣ်န့ၣ်, ဟံးကွၢ်ပှၤကၠိဖိတဂၤလၢ နံၣ်ကတၢၢ်အခါ လီၤတဲာ်တၢ်ဒိးစဲးန့ၣ်တက့ၢ်. ပမ့ၢ်အဲၣ်ဒိးသ့ၣ်ညါ တနၣ်ရံၣ်အလုၢ်အပှ့ၤအိၣ်ထဲလဲၣ်န့ၣ်, မ်ပကသံကွၢ်စီၤလိာ် ဖဲကဘၣ်ဃ့ၢ်ပူၤဖျဲးအသးသမူအဂီၢ် မၤယံာ်မၤနီၢ်အသးအခါန့ၣ်တက့ၢ်. ဒ်သိးနကသ့ၣ်ညါ တမံးနံးအတၢ်လုၢ်တၢ်ပှ့ၤန့ၣ် သံကွၢ်ပှၤတဂၤလၢစဲၤခံကွံာ်လၢလူၢ်ကဘီယူၤတချုးအဃိန့ၣ်တက့ၢ်. ဒ်သိးနကသ့ၣ်ညါ တစက္ကန့်အတၢ်လုၢ်တၢ်ပှ့ၤန့ၣ် သံကွၢ်ပှၤတဂၤလၢအိၣ်မူဘၣ်ဒံးဝဲ လၢတၢ်ဘၣ်ဒိဘၣ်ထံးတတုၤကလာ်အပူၤတက့ၢ်. လၢတၢ်န့ၣ်အဃိ ပဝဲဒၣ်လၢစူၢ်က့ၤနာ်က့ၤခရံာ်တဖၣ် ပသ့ၣ်ညါလၢနၣ်ရံၣ်ဘၣ်လံလၢပကဖုးသ့နီၣ်အဂီၢ်, ဒီးပကဘၣ်ပာ်လုၢ်ပာ်ပှ့ၤတၢ်ဆၢကတီၢ်, ဒီးအိၣ်ကတဲာ်ကတီၤပသးအဂ့ၤကတၢၢ်အဂီၢ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်သ့ၣ်တဖၣ် ကိးဂၤဒဲးန့ၣ်တက့ၢ်.